ဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါဖ့ၤဘြူၤအါထီၣ် 9 သီအဃိသတးန့ၣ်ဒီး ပကမၤလိသကိးလံာ်မၤကူးအဆၢဒိၣ် 9 န့ၣ်လီၤ. ပဆိဃ့ယွၤအတၢ်ဆိၣ်ဂ့ၤ. စီဆှံတ့တၢ်လၢာ်ပၢ်သးဘိယွၤဧၢ, ပသးအိၣ်ပှဲၤဒီးတၢ်စံးဘျုးက့ၤနၤလီၤ. နဆှၢပှၤ နအိၣ်ဒီးပှၤ နဆိၣ်ဂ့ၤပှၤ လၢနံၣ်သီလါသီအပူၤ, တုၤဃီၤလၢ လါဆံလါတလါ ခွံသီတသီတၢ်ဘျုးလီၤ. တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်ကတံာ်ကဝံမ့ၢ်အိၣ်ဒီးပှၤဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး နသးအိၣ်ပှၤ နသးကညီၤပှၤ နဆိၣ်ဂ့ၤပှၤတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲဆ့ ကစၢ်ဆိၣ်ဂ့ၤက့ၤကစၢ်ကလုၢ်ကထါလၢ ပကမၤလိသကိးအီၤကဲထီၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါလၢပှၤခဲလၢာ်အဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤဝါလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်မၤကူးအဆၢဒိၣ် 9 အဆၢဖိ 1 ပတုၤလၢ 50, အဝဲအတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်အိၣ်မူလၢအက့ၢ်အဂီၤလဲလိာ်အသးအံၤန့ၣ်လီၤ. တၢ်အိၣ်မူလၢအက့ၢ်အဂီၤလဲလိာ်အသး, တၢ်ကလုၢ်ထူအီၤန့ၣ်န့ၣ် ဖဲအဆၢဖိ 2 ဒီး 3 ဒီး 4 န့ၣ် စံးဝဲ, ဒီးလဲၤဆှၢထီၣ်ဆူကစၢၢ်ဖးထီတဖျၢၣ်အလိၤ, ထဲအကစၢ်ဒၣ်ဝဲတဖၣ်လီၤ. ဒီးအက့ၢ်အဂီၤလဲလိာ်အသးလၢအဝဲသ့ၣ်အမဲာ်ညါ, ဒီးအကူအသိးကယဲၢ်ကယူၢ်, ဒီးဝါဒိၣ်မးဒ်မူခိၣ်ဖီအသိးလီၤ. ပှၤဆူၣ်တၢ်ဖိလၢဟီၣ်ခိၣ်ချၢမၤဝါထီၣ်တၢ်ဒ်န့ၣ်အသိးတသ့ဘၣ်လီၤ. ဒီးစီၤအ့လံယၤဒီးစီၤမိၤၡ့အိၣ်ဖျါထီၣ်လၢအဝဲသ့ၣ်အမဲာ်ညါ, ဒီးကတိၤလိာ်အသးဒီးယ့ၣ်ၡူးလီၤ. အဝဲမ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်အက့ၢ်အဂီၤလဲလိာ်အသး လၢကစၢၢ်ဒီခိၣ်အံၤန့ၣ်လီၤ. တၢ်အိၣ်မူအံၤဒ်န့ဆၢၣ်အသိးန့ၣ်န့ၣ် တၢ်လဲလိာ်အသးအိၣ်လီၤ. ပသွံၣ်ထံကလံၤသီၣ်ဂီၤသ့ၣ်တဖၣ်လဲလိာ်အသး, နီၢ်ခိက့ၢ်ဂီၤလဲလိာ်အသး, ဖဲပမ့ၢ်ဖိသၣ်အခါဒီး ပလိာ်ခိၣ်လိာ်ကွဲ, ပမ့ၢ်ပှၤသးစၢ်, ဒီးပမ့ၢ်ပှၤမှံတုာ်ပှၤတီၤ, ဒီးတနီၤဆူတၢ်လၢတၢ်ပှဲၤလၢတၢ်လီၤထူလီၤယိာ်, တနီၤဆူတၢ်အၢတၢ်သီတၢ်နးတၢ်ဖှီၣ်အံၤန့ၣ်လီၤ. တၢ်အိၣ်မူတၢ်လဲလိာ်အသး အိၣ်ဝဲဒၣ်ခီဖျိတၢ်ဖံးတၢ်မၤ, တၢ်အိၣ်တၢ်ဆိး တၢ်ကူၣ်ဘၣ်ကူၣ်သ့အံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်အတၢ်အိၣ်မူစ့ၢ်ကီး တဘျီဘျီပှၤထံၣ်အီၤ ဒ်အမ့ၢ်ပှၤပတီၢ်မုၢ်အသိး, တဘျီဘျီဒီးပှၤထံၣ်အီၤ ဒ်အမ့ၢ်ပှၤလၢအိၣ်ဒီးတၢ်နါ, ပှၤလၢအပျုၢ်, ပှၤလၢအသးတဘၣ်လိာ်ဖိးဒ့လိာ်, ဒီးတဘျီဘျီဒီးပှၤထံၣ်စ့ၢ်ကီးလၢပှၤလၢအိၣ်ဒီးအလၤကပီၤအံၤန့ၣ်လီၤ. လံာ်စီဆှံတတီၤအံၤန့ၣ်သိၣ်လိပှၤ ပကမၤလိပှဲၤတၢ်ဂ့ၢ်နွံမံၤအံၤန့ၣ်လီၤ. တၢ်ဂ့ၢ်တၢတမံၤအံၤန့ၣ်န့ၣ် မ့ၢ်ဝဲဒၣ် ဖဲပခါထီၣ်ပတၢ်အိၣ်မူ ဒီးတုၤဃီၤဆူတၢ်လီၢ်လၢအထီၣ်ထီ ပတၢ်အိၣ်မူန့ၣ်လဲလိာ်အသးအံၤန့ၣ်လီၤ. ခါထီၣ်ခီၣ်ခါဆူလီၢ်ထီ က့ၢ်ဂီၤလဲလိာ်တဘျီဃီ, ပတၢ်အိၣ်မူန့ၣ်န့ၣ် ပမ့ၢ်ခါထီၣ်ဆူတၢ်တိာ်လၢအထီ, ပမ့ၢ်ခါထီၣ်ဆူတၢ်မၤလၢအထီ, ပမ့ၢ်ခါထီၣ်ဆူတၢ်သ့ၣ်ညါတၢ်ဟ့ၣ်လီၤအသး တၢ်ဘျုးလီၤအသးလၢအထီန့ၣ် ပတၢ်အိၣ်မူက့ၢ်ဂီၤသ့ၣ်တဖၣ်အံၤန့ၣ် လဲလိာ်အသးန့ၣ်လီၤ. John C. Maxwell လၢအကွဲး leadership တဂၤန့ၣ် အဝဲတဲဒၣ်လၢ ပတၢ်အိၣ်မူန့ၣ် ပလဲၤတၢ်လၢကျဲသၢဘိအပူၤန့ၣ်လီၤ. ကျဲတၢတဘိန့ၣ်မ့ၢ်ဝဲဒၣ် low road, ကျဲလၢအဖုၣ်လီၤ. အဝဲအံၤန့ၣ်န့ၣ် ပမၤဘၣ်ထွဲဒီးပှၤဂၤအါန့ၢ် ပှၤဂၤမၤဘၣ်အၢန့ၢ် ပှၤဂၤမၤဘၣ်ထွဲဒီးပှၤန့ၣ်လီၤ. We treat others worse than they treat us. အခီပညီန့ၣ်န့ၣ် ပှၤမ့ၢ်မၤဂ့ၤပှၤဒၣ်လဲာ်န့ၣ် ပမၤအၢက့ၤပှၤ. အဃိသတးန့ၣ်ဒီး အဝဲပကိးလၢ low road လီၤ. ကျဲခံဘိတဘိန့ၣ်မ့ၢ်ဝဲဒၣ် middle road. အဝဲန့ၣ်န့ၣ် ပမၤဘၣ်ထွဲဒီးပှၤဂၤဒ်ပှၤဂၤဘၣ်ထွဲဒီးပှၤအသိးန့ၣ်လီၤ. ပှၤမ့ၢ်နံၤကမှံဒီးပှၤဒီး ပနံၤကမှံဒီးပှၤလီၤ. ပှၤမ့ၢ်ကွၢ်ဟ့ပှၤဒီး ပကွၢ်ဟ့ပှၤလီၤ. We treat others as they treat us န့ၣ်လီၤ. ပလဲၤကျဲသၢဘိတဘိန့ၣ်မ့ၢ်ဝဲဒၣ် high road လီၤ. အဝဲအံၤပဘၣ်ထွဲဒီးပှၤဂၤဂ့ၤန့ၢ်ဒံးပှၤဂၤဘၣ်ထွဲဒီးပှၤအံၤန့ၣ်လီၤ. We treat others better than they treat us အံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်လဲၤထီၣ်ဆူကစၢၢ်ဃ့တမိၣ် အဝဲအံၤန့ၣ်ကထီဝဲဒၣ် အပ့ၤလၢအကလးလီၤ. ကစၢၢ်ဃ့တမိၣ် ကစၢၢ်စံနါ ကစၢၢ်ဃိရ့ၣ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ယွၤအဝံ ယွၤအခ့အပှၤစီၤမိၤၡ့ လၢအထုးထီၣ်ပှၤအံၣ်စရ့လးဖိလၢတၢ်မၢကၢကုၢ်အလီၢ်န့ၣ်န့ၣ် ကစၢ်ယွၤဟ့ၣ်လီၤတၢ်သိၣ်တၢ်သီဖဲကစၢၢ်စံနါလီၤ. ဒီးကစၢၢ်ဃိရ့ၣ်အီၤန့ၣ်န့ၣ် မ့ၢ်ဝဲဒၣ် ဝံအ့လံယၤအဝဲဒုးတၢ်ဒီးဘၤလးအဝံ ဒီ 450 အဝဲဒုးတၢ်, ဒ်သိးဒီးပှၤအံၣ်စရ့လးဖိသ့ၣ်တဖၣ် သုတဘါထီၣ်တၢ်ဂီၤတၢ်ဖီၣ် သုတဘါထီၣ်ဘၤလးအယွၤတဂ့ၤ, အဝဲန့ၣ်ဒုးတၢ် အဝဲဆၢထၢၣ်ဝဲတဂၤလီၤ. အဃိသတးန့ၣ်န့ၣ်ဒီး ဝံခံဂၤန့ၣ်န့ၣ် စီၤမိၤၡ့ဒီးဝံအ့လံယၤသ့ၣ်တဖၣ်န့ၣ် ဟဲဒီးကတိၤသကိးတၢ်ဒီးပကစၢ်သးဘိယ့ၣ်ၡူးခရံာ်, ဒီးလံာ်စီဆှံတဲဝဲဒၣ်လၢပကစၢ်သးဘိယ့ၣ်ၡူးခရံာ်န့ၣ် အက့ၢ်အဂီၤ လဲလိာ်အသးလၢအဝဲသ့ၣ်အမဲာ်ညါ, ဒီးအကူအသိး ကယဲၢ်ကယူၢ်ဒီးဝါဒိၣ်မးဒ်မူခိၣ်ဖီအသိးဒီး, ပှၤဆူၣ်တၢ်ဖိလၢဟီၣ်ခိၣ်ချၢမၤဝါထီၣ်တၢ်ဒ်န့ၣ်အသိးတသ့ဘၣ်လီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်အိၣ်ဒီးအက့ၢ်အဂီၤလဲလိာ်အသးဒီးထံၣ်လိာ်က့ၤအသးဒီးခိၣ်နၢ်ဝံ ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဒီးအဝဲသ့ၣ်ကတိၤတၢ်လီၤ. ဒီးဖဲန့ၣ်ခဲခါဆၢထၢၣ်တၢ်ကလုၢ်သီၣ်ထီၣ်လၢမူခိၣ်လီၤ. ဒီးစံးဝဲဒၣ်လၢအဝဲအံၤမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. ဒီးတၢ်အၢၣ်တလိၣ်အကဒုးဘၣ်အီၤ, ဒီးတၢ်အကလုၢ်သီၣ်လီၤလၢတၢ်အၢၣ်ပူၤဒီးစံးဝဲဒၣ် အဝဲတဂၤအံၤ, အဆၢဖိ 7 န့ၣ်, မ့ၢ်ယဖိခွါလၢယအဲၣ်အီၤ, ကနၣ်အကလုၢ်တက့ၢ်. အဃိသတးန့ၣ်ဒီး အဝဲထံၣ်လိာ်သးဒီးဝံ, ဒ်န့ၣ်အမဲာ်ညါန့ၣ်န့ၣ် ကစၢ်ယွၤအကလုၢ်သီၣ်လီၤလၢမူခိၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်ရ့လိာ်သးဒီးယွၤ, တၢ်ဘၣ်ထွဲလိာ်သးဒီးယွၤပှၤစီဆှံသ့ၣ်တဖၣ်, ဒီးပက့ၢ်ပဂီၤလဲလိာ်အသး, ဖဲပတၢ်အိၣ်မူန့ၣ် ပခါဃီၤဆူတၢ်လီၢ်လၢအထီၣ်ထီအံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤလိတၢတမံၤန့ၣ်လီၤ. တၢ်မၤလိခံမံၤတမံၤန့ၣ်န့ၣ် ဖဲပအိၣ်မူတၢ်အိၣ်မူလၢအက့ၢ်အဂီၤလဲလိာ်အသးအံၤန့ၣ်, တၢ်အိၣ်မူလၢအက့ၢ်အဂီၤလဲလိာ်အသးန့ၣ် မ့ၢ်တၢ်အိၣ်မူလၢအဟီထီၣ်ကွံာ်တၢ်ဝံတၢ်နါန့ၣ်လီၤ. ဟီထီၣ်တ့ၢ်တၢ်နါသးအၢသီ, ထုကဖၣ်ဒုၣ်တၢ်အီၣ်တၢ်အီ. အဝဲလံာ်စီဆှံတတီၤအံၤ ဖဲအဆၢဖိ 14 ပလၢ 29 န့ၣ်, ပကစၢ်သးဘိယ့ၣ်ၡူးခရံာ်ဟဲက့ၤလီၤလၢကစၢၢ်ဒီခိၣ်အလိၤ, ဒီးဖဲန့ၣ်ခဲခါဆၢကတီၢ်ဒီးအပျဲၢ်အဘီၣ်ယဲန့ၣ်န့ၣ် ပၢ်တဂၤန့ၣ်န့ၣ် ဟဲစိာ်ဖိခွါတဂၤလၢတၢ်နါတအုၣ်ဒီးအီၤ, ဒီးအပျဲၢ်အဘီၣ်သ့ၣ်တဖၣ်ဟီထီၣ်ဝဲတန့ၢ်ဘၣ်. ဒီးပှၤလဲၤဆှၢအီၤဆူပကစၢ်သးဘိယ့ၣ်ၡူးခရံာ်အအိၣ်, ဒီးပၢ်တဂၤန့ၣ်န့ၣ် ပှၤဟဲစိာ်အီၤဆူအအိၣ်, အဆၢဖိ 20 န့ၣ်စံးဒၣ် တုၤထံၣ်အီၤဒီးတၢ်နါမၤပျုၢ်ထိးအီၤတကီၢ်ခါ, ဒီးလီၤဃံၤဝဲလၢဟီၣ်ခိၣ်အဖီခိၣ်, ဒီးအကိာ်ပူၤအသဘှဲထီၣ်, ဒီးတလံၤကံၢ်ကူာ်အသးလီၤ. ဒီးသံကွၢ်အပၢ်, တၢ်မၤအီၤဒ်အံၤအသိးန့ၣ် ဆံးအံၤလံလဲၣ်. ဒီးစံးဘၣ်အီၤလၢအဖိသၣ်လံၤလံၤန့ၣ်လီၤ. အခီပညီန့ၣ်န့ၣ် ပှၤသးစၢ်တဂၤအံၤန့ၣ်န့ၣ် တၢ်နါမၤပျုၢ်ထီၣ်, နအိၣ်လၢကစၢၢ်ဒီခိၣ်အလိၤ, က့ၢ်ဂီၤလဲလိာ်အသး, ဒီးထံၣ်ဘၣ် နၢ်ဟူဘၣ်ယွၤအတၢ်ကတိၤ ဟဲက့ၤလီၤန့ၣ် မုၣ်ကီၤလံၢ်အစိပျး, အခီပညီမုၣ်ကီၤလံၢ်အီၤန့ၣ် တၢ်ဝံတၢ်နါန့ၣ်န့ၣ် အခီပညီန့ၣ်န့ၣ် မၤနၢၤ ပှၤသးစၢ်ဖိတဂၤတဘျီဃီဒီး လံာ်လူၢ်ကံၢ်ကူာ်အသးလီၤ. တၢ်အိၣ်မူလၢအက့ၢ်အဂီၤလဲလိာ်အသးန့ၣ် လၢကစၢၢ်ဒီခိၣ်စ့ၢ်ကီးလီၤလးလီၤ. လၢကစၢၢ်အဖီလာ်စ့ၢ်ကီးန့ၣ် လီၤလးလီၤ. ဒီးပကစၢ်သးဘိယ့ၣ်ၡူးခရံာ်တဲဘၣ်အပၢ်, နနာ်ဧါ, မ့မ့ၢ်နဲဒၣ်အံၤ, နမၤမ့ၢ်သ့တမံၤမံၤဒီးသူၣ်ကညီၤသးကညီၤပှၤ, ဒီးမၤစၢၤပှၤတက့ၢ်. ဒီးယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီးတၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. ဒီးဖိသၣ်အပၢ်န့ၣ် ကိးပသူထီၣ်တကီၢ်ခါဒီးအမဲာ်ထံလီၤဒီးစံးဝဲဒၣ်, ယနာ်လီၤ, ယတၢ်တနာ်ဘၣ်အံၤ, မၤစၢၤလၢ်တက့ၢ်. ဒီးထဲန့ၣ်ဒီး ပကစၢ်သးဘိယ့ၣ်ၡူးခရံာ်န့ၣ် ဒုးဝဲဒၣ်တၢ်နါအလိၤ, ဒီးတၢ်နါန့ၣ် ကိးပသူထီၣ်ဒီးမၤပျုၢ်ထီၣ်နးမး, ဒီးဟးထီၣ်ကွံာ်လၢအလိၤလီၤ. ဒီးအဝဲဒၣ်ကဲထီၣ်ဒ်ပှၤသံအသိးလီၤ. ဒီးတုၤပှၤအါဂၤစံးလၢအသံလီၤ. ဘၣ်ဆၣ်ဒီးယ့ၣ်ၡူးဟံးဃာ်အစုဒီးဂုာ်ဆၢထၢၣ်အီၤဒီးဂဲၤဆၢထၢၣ်က့ၤဝဲလီၤ. ဒီးတၢ်န့ၣ်အလီၢ်ခံဒီးအပျဲၢ်အဘီၣ်ယဲန့ၣ်သံကွၢ်, ဝဲတဆၢန့ၣ် ဘၣ်မနုၤအဃိသတး ပမၤတၢ်ဒ်သိးနၤအသိးတသ့လဲၣ်. ဒီးကစၢ်သးဘိယ့ၣ်ၡူးခရံာ်တဲဒၣ်လၢ အအံၤတကလုာ်အံၤန့ၣ် ဟးထီၣ်ကွံာ်ဝဲဒၣ်လၢတၢ်ဂ့ၢ် တၢ်ဂုၤတၢ်ဂၤတသ့ဘၣ်, သ့ထဲတၢ်ဘါထုကဖၣ် ဒီးတၢ်ဒုၣ်တၢ်အီၣ်တၢ်အီအဂီၢ်န့ၣ်လီၤ. အဃိသတးန့ၣ်ဒီး ကစၢၢ်ဖးလၢ်အတၢ်အိၣ်မူ, တၢ်အိၣ်မူလၢအလဲလိာ်အသးအံၤန့ၣ်န့ၣ် တလီၤဆီဘၣ်. ကစၢၢ်ဒီခိၣ်စ့ၢ်ကီးအတၢ်အိၣ်မူလဲလိာ်အသးလီၤ. ကစၢၢ်ဖးလၢ်စ့ၢ်ကီးန့ၣ် ပှၤလၢတၢ်နါအိၣ်လၢအလိၤတဂၤန့ၣ်န့ၣ် အက့ၢ်အဂီၤလဲလိာ်အသးဒီး အသးဂ့ၤထီၣ်က့ၤဝဲဒၣ်န့ၣ်လီၤ. တၢ်ဂ့ၢ်သၢမံၤတမံၤအံၤန့ၣ်န့ၣ် လၢအသိၣ်လိပှၤန့ၣ်န့ၣ် တၢ်အိၣ်မူလၢအက့ၢ်အဂီၤလဲလိာ်သးန့ၣ် အိၣ်ဒီးတၢ်ကွၢ်စိ, တၢ်ကွၢ်စိ တၢ်ထံၣ် ဒ်ပတဲအသိးန့ၣ် vision, purpose ဝံၤဒီး goal setting တၢ်သ့ၣ်တဖၣ်အံၤန့ၣ်န့ၣ် ကဘၣ်အိၣ်ဝဲဒၣ်လီၤ. အဃိသတးဒီး ပကစၢ်သးဘိယ့ၣ်ၡူးခရံာ်ဖဲအဆၢဖိ 30 ဒီး 32 န့ၣ်, ဒီးဟးထီၣ်ဖဲန့ၣ်, ဒီးလဲၤခီဟးကွံာ်ကွၢ်လံာ်လၤ, ဒီးတၢ်တမိၣ်ဒုးသ့ၣ်ညါဘၣ်အသးလၢပှၤနီတဂၤဘၣ်. အဂ့ၢ်ဒ်အံၤ, သိၣ်က့ၤသီက့ၤအပျဲၢ်အဘီၣ်ဒီးစံးဘၣ်အီၤ, လၢပှၤကညီဖိခွါအံၤ ကဘၣ်တၢ်ဟ့ၣ်လီၤအီၤဆူပှၤကညီအစုပူၤဒီးတၢ်ကမၤသံအီၤလီၤ. ဒီးဘၣ်တၢ်မၤသံအီၤအလီၢ်ခံ ပှဲၤထီၣ်သၢနံၤတနံၤန့ၣ် ကဂဲၤဆၢထၢၣ်က့ၤဝဲ, ဒီးတၢ်ကတိၤတဘီန့ၣ် အနၢ်တပၢၢ်ဘၣ်ဝဲဘၣ်, ဒီးသံကွၢ်အီၤတဘူၣ်ဘၣ်. တၢ်အိၣ်မူလၢက့ၢ်အဂီၤလဲလိာ်အသးန့ၣ် တမ့ၢ်တၢ်အိၣ်မူထဲလၢကသူၣ်ခုသးခုဝဲဒၣ်လၢတၢ်မၤနၢၤဘၣ်. မ့မ့ၢ်တခီန့ၣ် အိၣ်ဒီးအတၢ်တိာ်လၢကတူၢ်တၢ် ဒီးကပှ့ၤက့ၤပှၤအါဂၤ လၢအသွံၣ်စီဆှံဒၣ်ဝဲအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢဘီတဘီလၢအသိၣ်လိပှၤန့ၣ်လီၤ. တမ့ၢ်ထဲလၢပကဘၣ်မုာ်ဘၣ်ခုၣ် ပကဘၣ်အီၣ်ဘၣ်ဘီၣ်ဘၣ်ညီ ပကဘၣ်အီၣ်ကုၢ်အီပှဲၤဘၣ်. မ့မ့ၢ်တခီန့ၣ်ဒီး တၢ်အဂုၤအဂၤအိၣ်ဒံးလၢပကဘၣ်ပကစၢ်သးဘိယ့ၣ်ၡူးခရံာ်ကမၤဝဲ, ဒီးကဘၣ်တၢ်မၤသံအီၤ, ဒီးအလီၢ်ခံသၢသီဒီးအဝဲကဂဲၤဆၢထၢၣ်က့ၤဝဲလီၤ. တၢ်ဂ့ၢ်လွံၢ်မံၤတမံၤလၢအသိၣ်လိပှၤန့ၣ်န့ၣ် တၢ်အိၣ်မူလၢအက့ၢ်အဂီၤလဲလိာ်အသးန့ၣ် အိၣ်ဒီးတၢ်ဆီၣ်လီၤအသး, ဒီးကဲထီၣ်ပှၤအဆံးလီၤ. ဖဲအံၤန့ၣ် ပကစၢ်သးဘိယ့ၣ်ၡူးခရံာ် အပျဲၢ်အဘီၣ်ဆၢန့ၣ်န့ၣ် သံကွၢ်လီၤအသး, မ့ၢ်ပှၤမ့ၢ်မိၢ်ကဲထီၣ်အသးလၢအခိၣ်တဂၤဂၤဒီး မ်အကဲထီၣ်ပှၤအဆံးတက့ၢ်. ကစၢ်သးဘိယ့ၣ်ၡူးခရံာ်သံဝဲတဲဒၣ်လၢ သုအိၣ်လၢကျဲအခါန့ၣ် သုကတိၤလိာ်သးမနုၤလဲၣ် အိၣ်ဘီၣ်ကလာ်လီၤ. အဝဲသ့ၣ်တဲတဘူၣ်, မ့ၢ်မတၤ, မ့ၢ်အဒိၣ်ကတၢၢ်အဂ့ၢ်န့ၣ် ကတိၤလိာ်အသးလၢကျဲပူၤ, ဒီးဆ့ၣ်နီၤဝဲ ဒီးကိးဃီၤပှၤ 12 ဂၤဒီးစံးဝဲဒၣ်, ပှၤမ့ၢ်မိၢ်ကဲထီၣ်အသးလၢတၢ်အခိၣ်တဂၤဒီး ကကဲထီၣ်လၢပှၤအဆံးကတၢၢ်လၢပှၤခဲလၢာ်အကျါ, ဒီးပှၤခဲလၢာ်အခ့အပှၤလီၤ. ဒီးဟံးန့ၢ်ဖိသၣ်တဂၤဒီးပာ်အီၤလၢအကျါဒီး ဖိဃၣ်အီၤလၢအစုဒီးစံးဘၣ်အဝဲသ့ၣ်, ဖဲဒၣ်ပှၤလၢအတူၢ်လိာ်ဖိသၣ်ဒ်အံၤအသိးတဂၤဂၤလၢယမံၤအဃိန့ၣ် မ့ၢ်အတူၢ်လိာ်ယၤလီၤ. ဖဲဒၣ်ပှၤလၢအတူၢ်လိာ်ယၤန့ၣ် မ့ၢ်အတူၢ်လိာ်ယၤဘၣ်, မ့ၢ်အတူၢ်လိာ်ပှၤလၢအမၢလီၤယၤအံၤန့ၣ်လီၤ. အဃိသတးန့ၣ်န့ၣ် တၢ်အိၣ်မူလၢအက့ၢ်အဂီၤလဲလိာ်အသးန့ၣ် မ့ၢ်တၢ်အိၣ်မူလၢအဆီၣ်လီၤအသး, ဒီးမ့ၢ်တၢ်အိၣ်မူလၢအကဲတၢ်အခ့အပှၤအတၢ်မၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိလွံၢ်မံၤတမံၤလၢအသိၣ်လိပှၤလီၤ. တၢ်မၤလိယဲၢ်မံၤတမံၤလၢအသိၣ်လိပှၤန့ၣ် တၢ်အိၣ်မူလၢအက့ၢ်အဂီၤလဲလိာ်အသးန့ၣ် အဝဲန့ၣ်ပာ်ဖှိၣ်မၤသကိးတၢ်ဒီးပှၤအါဂၤလီၤ. ဖဲအဆၢဖိ 38 ဒီးပတုၤလၢ 41 န့ၣ်န့ၣ် အပျဲၢ်အဘီၣ်စံးဝဲဒၣ် စံးဘၣ်အီၤ, ဒီးစီၤယိၤဟၣ်ကတိၤဆၢတၢ်စံးဝဲဒၣ်, သရၣ်ဧၢ, ပထံၣ်မတၤတဂၤလၢအတပိာ်ဘၣ်ပခံ, ဒီးဟီထီၣ်ကွံာ်တၢ်နါလၢနမံၤ, ဒီးပတြီအီၤလီၤ. အဂ့ၢ်ဒ်အံၤ, မ့ၢ်အတပိာ်ဘၣ်ပခံလီၤ. ဒီးယ့ၣ်ၡူးစံးဝဲဒၣ်, တြီအီၤတဂ့ၤ. အဂ့ၢ်ဒ်အံၤ, ပှၤလၢအမၤတၢ်လီၤလးလၢယမံၤန့ၣ် စံးအၢယၤ ညီကဒၣ်တသ့ဘၣ်နီတဂၤဘၣ်. အဂ့ၢ်ဒ်အံၤ, ပှၤလၢအတထီဒါဘၣ်ပှၤန့ၣ် မ့ၢ်အိၣ်လၢပပူၤလီၤ. အဃိသတးန့ၣ်န့ၣ်ဒီး ပကစၢ်သးဘိယ့ၣ်ၡူးခရံာ် အဝဲဒၣ်တဲဝဲဒၣ် ဒ်သိးဒီးပကမၤသကိးတၢ် ဒီးပှၤလၢအတပိာ်ပခံ, ဘၣ်ဆၣ်သနာ်က့န့ၣ်ဒီး မၤတၢ်လၢပကစၢ်သးဘိယ့ၣ်ၡူးခရံာ်အမံၤလီၤ. ပကဲပှၤခရံာ်ဖိဒီး အဝဲလၢပကစၢ်သးဘိယ့ၣ်ၡူးခရံာ်အမံၤန့ၣ် ပှၤစံၣ်တဲၤတဲလီၤတၢ်, ဒီးပှၤမၤတၢ်သးခုကစီၣ် တၢ်ဖံးတၢ်မၤအါဒံအါဂၤလီၤ. ပအိၣ်ဒီး mainline denominations သ့ၣ်တဖၣ်, ပအိၣ်ဒီးကရူၢ်ကရၢ ပှၤမၤသကိးတၢ်သ့ၣ်တဖၣ်, မ့ၢ်တထီဒါပှၤအဃိသတးန့ၣ်ဒီး မၤသကိးစ့ၢ်, မ့ၢ်တထီဒါပှၤဒီး မၤသကိးလၢတၢ်အဲၣ်တၢ်ကွံ, တဘျီတခီၣ်န့ၣ် ပတၢ်လီၤစၢၤလီၤသွဲၣ်သ့ၣ်တဖၣ် တဒ်သိးလိာ်အသး, မ့ၢ်တထီဒါပတၢ်စူၢ်တၢ်နာ်, မ့ၢ်တထီဒါလံာ်စီဆှံ, မ့ၢ်တထီဒါဝဲဒၣ်ပှၤတၢ်မၢဖိသ့ၣ်တဖၣ်အတၢ်သိၣ်တၢ်သီဘၣ်အဃိသတးန့ၣ်ဒီး အဝဲပဘၣ်မၤသကိးတၢ်လီၤ. ပဘၣ်မၤသကိးတၢ်လၢ အခီပညီန့ၣ် ထံလီၢ်ကီၢ်ပူၤ, ထံဖိကီၢ်ဖိသ့ၣ်တဖၣ်, ဒီးပှၤကလုာ်သ့ၣ်တဖၣ်, ဒီးလၢပဝဲကီၢ်ပယီၤညါပူၤန့ၣ် ပအိၣ်ဒီးကီၢ်ဘ့ၣ် 20, ပဘၣ်မၤသကိးတၢ်လီၤ. ပှၤကညီဘျၢထံခဝ့ၡၢၣ်, ပအိၣ်ဒီးကီၢ်သ့ၣ်တဖၣ်လၢအိၣ်လၢဟီၣ်ခိၣ်ချၢဒီတဘ့ၣ်ညါ, အဝဲ ကီၢ်အဘ့ၣ် 40 ဘျဲၣ် ပမၤသကိးတၢ်, ဒီးဒ်န့ၣ်အသိးန့ၣ်ဒီး ပဘၣ်မၤသကိးတၢ်ဒီးထံကီၢ်သ့ၣ်တဖၣ် ပှၤကလုာ်သ့ၣ်တဖၣ်. လၢညါခီန့ၣ် ဖုသရၣ်ဒိၣ်ဆံးမး အဝဲဒၣ်တဲသိၣ်လိဒီးတဲပၠးပှၤ တၢ်လၢသမိုင်းအတၢ်အိၣ်ဖှိၣ်ဘၣ် ပိာ်မုၣ်ကရၢန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် လၢဟီၣ်ခိၣ်ဒီဘ့ၣ်ပိာ်မုၣ်ကရၢအတၢ်ဖံးတၢ်မၤအဂီၢ်န့ၣ် အဝဲပာ်ဖှိၣ်ဝဲဒၣ်တၢ်မၤဘူၣ်ဒီးဟဲဟ့ၣ်ဝဲဒၣ် missionary သရၣ် missionary သရၣ်အတၢ်တဲအီၤ သုအိၣ်လၢတၢ်ကီတၢ်ခဲ ဒီးဖဲန့ၣ်ခဲကနံၣ်အံၤ တၢ်ဒုးတၢ်ယၤအကတီၢ်လီၤ. တၢ်ဒုးတၢ်ယၤ တၢ်ကီတၢ်ခဲအဆၢကတီၢ်ကွၢ်လီၤက့ၤသုသး ဘၣ်ဆၣ်က့န့ၣ်ဒီး ဖုသရၣ်ဒိၣ်ဆ့မးသိၣ်လိပှၤလၢပှၤကညီစဲန့ၣ်န့ၣ် အဲၣ်ဘီမုၢ်တၢ်သးခုကစီၣ်ဟီၣ်ခိၣ်ဒီဘ့ၣ်တၢ်သးခုကစီၣ်အတၢ်လိၣ်ဒၣ်လဲာ်န့ၣ်န့ၣ် အဝဲပိာ်မုၣ်ကရၢ ဒ်အမၤဝဲအသိးန့ၣ် မၤဝဲလီၤ. မုၢ်မဆါတနံၤစ့ၢ်ကီးန့ၣ် ဒ်ပမၤတၢ်သ့အသိးန့ၣ်ဒီး ပဘၣ်မၤသကိးတၢ်ဒီး ဟီၣ်ခိၣ်ဘီမုၢ်သ့ၣ်တဖၣ် ပှၤကလုာ်သ့ၣ်တဖၣ် လၢတၢ်ထုကဖၣ်မ့ၢ်ဂ့ၤ လၢတၢ်မၤတၢ်သးခုကစီၣ်အပူၤ ပလဲၤအိၣ်လံာ်စီဆှံကၠိန့ၣ် ပဝဲပမ့ၢ်ဒၣ်ပှၤဘျၢထံဖိလီၤ. ဘၣ်ဆၣ်က့ ပလဲၤအိၣ်ကၠိန့ၣ် မ့ၢ်ပှၤ Methodist ဖိကၠိ ဒီးယ mentor လၢအမ့ၢ် Paul E. Pierson န့ၣ် အဝဲမ့ၢ် Methodist လီၤ. ဘၣ်ဆၣ်က့ အဝဲတဲဝဲဒၣ်လၢ လၢသးဖိသၣ်ခါန့ၣ်န့ၣ် သးမိၢ်တဲယုာ်ယၤလၢ သရၣ်ယူဒၤသၣ်လဲၤမၤတၢ်သးခုကစီၣ်လၢကီၢ်ပယီၤအဂ့ၢ်လီၤ. သးနၢ်ဟူဘၣ်တၢ် ဒီးအဝဲကဲထီၣ်ဒၣ် mentor လၢပဝဲပှၤကၠိဖိလၢအလဲၤလၢကီၢ်ပယီၤသ့ၣ်တဖၣ်. အဃိသတးန့ၣ်န့ၣ်ဒီး ပဘၣ်မၤသကိးတၢ်လီၤ. ဒီးအဝဲသ့ၣ်တဖၣ်တူၢ်လိာ်ပှၤ ဒီးပမၤလိမၤဒိးဘၣ်တၢ် ဒီးအဝဲမ့ၢ်ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလီၤ. အဃိသတးန့ၣ်ဒီး တၢ်အိၣ်မူလၢအက့ၢ်အဂီၤလဲလိာ်အသးန့ၣ်န့ၣ် အဝဲန့ၣ် ပတအိၣ်ဒီးတၢ်သူၣ်အံၣ်သးဆံးဘၣ်, ပအိၣ်ဒီးတၢ်သူၣ်လဲၢ်သးလဲၢ် လၢပကမၤသကိးတၢ်ဒီးပှၤလၢအစူၢ်က့ၤနာ်က့ၤတၢ်ဒီးပှၤသ့ၣ်တဖၣ်အံၤန့ၣ်လီၤ. တၢ်မၤလိဃုမံၤတမံၤအံၤန့ၣ်န့ၣ် မ့ၢ်ဒၣ်တၢ်ပာ်တ့ၢ်ကွံာ် တၢ်အိၣ်မူလၢအက့ၢ်အဂီၤလဲလိာ်အသးန့ၣ် မ့ၢ်တၢ်ပာ်တ့ၢ်ကွံာ် တၢ်အၢတၢ်သီအလုၢ်အလၢ်သ့ၣ်တဖၣ်အံၤန့ၣ်လီၤ. အဆၢဖိ 49 ဒီးပတုၤလၢ 48 န့ၣ် တဲဝဲဒၣ်လၢ ဒီးပှၤအဆံးလၢအနာ်က့ၤယၤတဖၣ်အကျါတဂၤန့ၣ် ဖဲဒၣ်ပှၤလၢအဒုးလီၤဃံၤအီၤဒီးဆၢဂုာ်လီၤအံၤ မ့ၢ်ဘၣ်တၢ်စၢဃာ်လၢအကိာ်, ဒီးအဝဲဒၣ်ဘၣ်တၢ်တ့ၢ်လီၤကွံာ်အီၤဆူပီၣ်လဲၣ်အပူၤဒီးဂ့ၤဒၣ်တၢ်တက့ၢ်လၢအဂီၢ်လီၤ. ဒီးနစု မ့ၢ်ဒုးလီၤဃံၤနၤဒီးဒီၣ်တဲာ်ကွံာ်အီၤတက့ၢ်. နမ့ၢ်လဲၤနုာ်ဆူတၢ်မူအထူၣ် နစုတူၢ်န့ၣ် ဂ့ၤန့ၢ်နလဲၤနုာ်ဆူလရာ်မ့ၣ်အူပူၤလၢအလီၤပံာ်တသ့ဘၣ်အပူၤ အိၣ်ဒီးနစုခံခီလၢာ်တက့ၢ်လီၤ. တၢ်ဖဲန့ၣ်အလၢာ်တသံဘၣ်, ဒီးမ့ၣ်အူတလီၤပံာ်ဘၣ်. နစု နခီၣ်မ့ၢ်မၤလီၤဃံၤနၤဒီးဒီၣ်တဲာ်ကွံာ်အီၤတက့ၢ်. နမဲာ် လၢအဆၢဖိ 47 န့ၣ်တဲ ဒီးနမဲာ်မ့ၢ်မၤလီၤဃံၤနၤဒီးကွံာ်တ့ၢ်ကွံာ်အီၤတက့ၢ်. အခီပညီန့ၣ်န့ၣ် တၢ်အဆံးဖိ လၢအကဒုးလီၤဃံၤပှၤန့ၣ်န့ၣ် အဝဲပကဘၣ်ပာ်တ့ၢ်ကွံာ်အီၤလီၤ. အဃိသတးန့ၣ်န့ၣ်ဒီး အခီပညီန့ၣ်န့ၣ် ပမဲာ်မ့ၢ်ဂ့ၤ, ပစုမ့ၢ်ဂ့ၤ, ပခီၣ်မ့ၢ်ဂ့ၤ, မ့ၢ်မၤလီၤဃံၤပှၤန့ၣ်ဒီး အဝဲအံၤန့ၣ်န့ၣ် ပကဘၣ်ကွံာ်တ့ၢ်ကွံာ်အီၤ ဒီးပကအိၣ်မူပဝဲဒၣ် တၢ်အိၣ်မူလၢအက့ၢ်အဂီၤလဲလိာ်အသးအံၤန့ၣ်လီၤ. ဒီးတဘျီတခီၣ်န့ၣ်န့ၣ် ပတအဲၣ်ဒိးကွံာ်တ့ၢ်ကွံာ် ပစုလၢအမၤတၢ်အၢဘၣ်, ပအဲၣ်ဒိးပိာ်ထွဲဒၣ်ပစုတခီ လၢအဂၢ်လီၤတၢ်သွံၣ် အမၤအၢမၤနး အဲၣ်လီၤထဲအသး မၤနးမၤဖှီၣ် မၤကျံၤပှၤမး, ပစုတခီအံၤန့ၣ် ပဘၣ်အဲၣ်ဒိးပာ်ဒံးဃာ်တၢ်, ဒီးတဘျီတခီၣ်န့ၣ် ပခီၣ်တခီန့ၣ် အဲၣ်ဒိးထွဲဒၣ်တၢ်ဆူတၢ်အၢတၢ်သီ ပဒုးထွဲဒၣ်တၢ်လီၤ. ပထွဲအီၤမုာ် ပထွဲအီၤပျီၣ် ပမၤနၢၤမၤကျံၤ ပဆီၣ်ဘံၣ်ဆီၣ်ဘၢ ပယီၢ်တံၢ်ပှၤမးသ့ၣ်တဖၣ် မုာ်ဘၣ်ပှၤ, ဒီးပလဲၤဒၣ်လၢပခီၣ်တခါအံၤလီၤ. ဒီးအဝဲအံၤန့ၣ်န့ၣ် ပခီၣ်ဝဲအံၤန့ၣ် ကဆှၢပှၤ ပဝဲဒီတဂၤညါဆူ တၢ်ဟးဂီၤအပူၤ, မ့ၣ်အူတလီၤပံာ်ဘၣ်, အလၢာ်တသံဘၣ်, တၢ်လီၤထူလီၤယိာ်အပူၤန့ၣ် အဃိသတးန့ၣ်န့ၣ်ဒီး ပဘၣ်ထိၣ်သတြီၤကွၢ်က့ၤ ပတၢ်အိၣ်မူတစိၢ်တလီၢ်အံၤဒီး တၢ်အိၣ်မူလီၤထူလီၤယိာ် လၢပကဒိးန့ၢ်ဘၣ်က့ၤ က့ၢ်ဂီၤအတၢ်လဲလိာ်အသး အတၢ်န့ၢ်ဘျုးန့ၢ်ဖှိၣ်အံၤန့ၣ်လီၤ. တၢ်မၤလိနွံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်ဖဲ အဆၢဖိ 49 ဒီး 50 လီၤ. တၢ်အိၣ်မူလၢအက့ၢ်အဂီၤလဲလိာ်အသးန့ၣ်န့ၣ် မ့ၢ်တၢ်အိၣ်မူလၢ အဘၣ်တၢ်မၤကွၢ်လၢမ့ၣ်အူ, ဒီးတၢ်အိၣ်မူလၢအဟီဒ်အံသၣ်အသိးန့ၣ်လီၤ. အဂ့ၢ်ဒ်အံၤ, ကယဲၢ်ပှၤကိးဂၤဒဲးကဘၣ်တၢ်ဃါဃုာ်အီၤလၢမ့ၣ်အူ, ဒီးကယဲၢ်တၢ်လုၢ်ခဲလၢာ်ကဘၣ်တၢ်ဃါဃုာ်အီၤလၢအံသၣ်လီၤ. အံသၣ်န့ၣ် မ့ၢ်တၢ်အဂ့ၤလီၤ. ဘၣ်ဆၣ်ဒီးအံသၣ်အဟီမ့ၢ်ဘျါဒီး ကဒုးဟီက့ၤအီၤလၢမနုၤတမံၤလဲၣ်. သုဝဲသ့ၣ်အံၤ အိၣ်ဒီးအံသၣ်လၢသုပူၤဒၣ်ဝဲသုဝဲ, ဒီးအိၣ်ဃူလိာ်ဖိးလိာ်သုသးတက့ၢ်. အဃိသတးန့ၣ်န့ၣ်ဒီး ပတၢ်အိၣ်မူန့ၣ် ကဘၣ်တၢ်မၤကွၢ်ပှၤလၢ တၢ်အိၣ်မူလၢအက့ၢ်အဂီၤလဲလိာ်အသးန့ၣ် ကဘၣ်တၢ်မၤကွၢ်လၢမ့ၣ်အူ, ဒီးကဘၣ်တၢ်မၤကွၢ်လၢအံသၣ်. ဒ်တၢ်လၢအကဒုးဟီတၢ်ဒီးကဒုးကဲဘျုးတၢ် အဝဲန့ၣ်မ့ၢ်တၢ်အိၣ်မူအက့ၢ်အဂီၤလၢအလဲလိာ်အသးအံၤန့ၣ်လီၤ. အဃိသတးန့ၣ်ဒီး ပမိၢ်ပၢ်မၤထါဒီးစံးဝဲဒ်အံၤ, ထူဖိခွါဆၣ်လၣ်ဆၢ, ထီၣ်ကွဲးလံာ်လၢဆၣ်အဆၢ, နကနၣ်စါန့ၣ် မိၢ်ပၢ်ဖံဖုလၢညါခီန့ၣ် အလံာ်အလဲၢ်တအိၣ်, ဘၣ်ဆၣ်မၤထါန့ၣ် လီၤဘီလီၤမုၢ်လီၤ. ထူဖိခွါဆၣ်လၣ်ဆၢ, ထီၣ်ကွဲးလံာ်လၢဆၣ်အဆၢ, အခဲအံၤပမၤလိတၢ်န့ၣ် ကစၢ်သးဘိယ့ၣ်ၡူးခရံာ်ထီၣ်ဆူကစၢၢ်လိၤဒီးအက့ၢ်အဂီၤလဲလိာ်အသး, ဒုးနဲၣ်ပှၤထံဆၢကီၢ်ဆၢ, အခီပညီန့ၣ်န့ၣ် ပမ့ၢ်အိၣ်ဒီးပတၢ်အိၣ်မူအက့ၢ်အဂီၤလၢအလဲလိာ်အသးန့ၣ် ပကဒုးနဲၣ်တၢ်အဆၢ, တၢ်အဂ့ၤအိၣ်ဖဲလဲၣ်, တၢ်အအၢအိၣ်ဖဲလဲၣ်, တၢ်အဘၣ်ဖဲလဲၣ်, တၢ်အတဘၣ်အိၣ်ဖဲလဲၣ်, တၢ်အစီဆှံအိၣ်ဖဲလဲၣ်, တၢ်တစီတဆှံအိၣ်ဖဲလဲၣ်, အဝဲအံၤန့ၣ်န့ၣ် ပမ့ၢ်ထီၣ်လၢဆၣ်အဆၢ, ပမ့ၢ်ထီၣ်လၢဆၣ်အဆၢ, ဒီးထူဖိခွါဆၣ်လၣ်ဆၢ, ထီၣ်ကွဲးလံာ်လၢဆၣ်အဆၢ, ဒုးနဲၣ်ပှၤထံဆၢကီၢ်ဆၢ, ယွၤအဖိခွါဆၣ်လၣ်ညီ, ထီၣ်ကွဲးလံာ်လၢဆၣ်ကဆီ, အဝဲန့ၣ်ထီၣ်ကွဲးလံာ်လၢဆၣ်ကဆီတခီ, လဲၤတပူၤညီတပူၤညီလီၤ. ဒီးထါန့ၣ်တဲဒၣ်လၢယွၤအဖိခွါဆၣ်လၣ်ဝါ, ထီၣ်ကွဲးလံာ်လၢဆၣ်ကျါ, လဲၤတပူၤလၢ်တပူၤလၢ်လီၤ. အဝဲမိၢ်ပၢ်ဖံဖုမၤထါဒီးသိၣ်ပှၤသီပှၤလီၤ. အဃိသတးန့ၣ် ပတၢ်အိၣ်မူန့ၣ် ပကဘၣ်ထီၣ်ဆူတၢ်လီၢ်လၢအထီၣ်ထီ, ဘၣ်ထီၣ်ဆူဆၣ်အဆၢ, ပကဘၣ်ထီၣ်ဆူဆၣ်ကဆီ, ပကဘၣ်ထီၣ်ဆူဆၣ်ကျါ, ဒီးပကဘၣ်ထီၣ်ကွဲးလံာ်, ဒီးပကဘၣ်ပာ်ဖျါယွၤအလၤကပီၤ ပက့ၢ်ပဂီၤလဲလိာ်အသး. မုၢ်မဆါတနံၤအံၤ ပှၤကလုာ်ပှၤကညီသ့ၣ်တဖၣ် လဲၤဆူပှၤကလုာ်ဂၤသ့ၣ်တဖၣ်အအိၣ်လၢမိၢ်ပၢ်ဖံဖုအစိၤလီၤ. ပထီၣ်ကွဲးလံာ်လီၤ. ပလဲၤမၤတၢ်သးခုကစီၣ်လီၤ. Father Muller တဲလၢပှၤဝးပှၤကဒီၣ်တဲာ်ပှၤကိးအတၢ်တအိၣ်လဲၤလီၤ. အဃိသတးန့ၣ်န့ၣ်ဒီး မုၢ်မဆါတနံၤအံၤဒီး အခီပညီန့ၣ်န့ၣ် ပှၤကလုာ်ပှၤကညီ လဲၤတုၤဆူကီၢ်တဘျုးဘ့ၣ် ဒီးအဝဲအံၤန့ၣ် ထီၣ်ကွဲးလံာ်လီၤ. ပကဒုးနဲၣ်ဆၣ်အဆၢ, ပကဒုးနဲၣ် ပကလဲၤတပူၤညီတပူၤညီ, ဒီးပကလဲၤတၢ်တပူၤဂ့ၤတပူၤဂ့ၤန့ၣ် ပကဒိးဘၣ်တၢ်လၤတၢ်ကပီၤအံၤန့ၣ်တက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံပာ်ဖျါထီၣ် တမ့ၢ်ထဲလၢပကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်ထီၣ်လၢတဲကူပူၤဘၣ်. မ့မ့ၢ်တခီန့ၣ်ဒီး ပကစၢ်သးဘိယ့ၣ်ၡူးခရံာ်ထီၣ်လၢကစၢၢ်လိၤ ဃုာ်ဒီးအပျဲၢ်အဘီၣ်သ့ၣ်တဖၣ်ဒီးအက့ၢ်အဂီၤလဲလိာ်အသးတၢ်ဘျုးလီၤ. တၢ်ကွဲးတတီၤအံၤဟ့ၣ် ဒုးသ့ၣ်ညါနၢ်ပၢၢ်ပှၤတၢ်ဂ့ၢ်အါမံၤ လၢပတၢ်အိၣ်မူအက့ၢ်အဂီၤလဲလိာ်အသး, ဒီးပကမၤဘီမုၢ်တၢ်သးခုကစီၣ်လၢတၢ်အက့ၢ်အဂီၤလဲလိာ်အသးအပူၤ, ဒီးပသုတမ့ၢ်ပှၤသ့ၣ်တဖၣ်လၢအိၣ်မူက့ၢ်ဂီၤတလဲလိာ်လၢတၢ်ခံးတၢ်နၤအပူၤတဂ့ၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.